အိၣ်ဆူၣ်ချ့ကိးဂၤ အထူၣ်က့ၤကွဲၤလံလိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2025 နံၣ် လါဒံၣ်စ့ဘၢၣ် 23 သီအနံၤ လၢအထူၣ်က့ၤကွဲၤလံလိၤ တၢ်ကစီၣ်တၢ်တကျၢၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ တၢ်လဲၤထံၣ်တဲသကိး ဘှါရှဲထံရူၢ်ကီၢ်သဲးတၢ်ဂ့ၢ်ကီဒီး သုးမီၤစိရိၤသုးန့ၣ် တၢ်ဘျုးတၢ်ဖှိၣ်တအိၣ်ဘၣ်အဃိ ကဒီသဒၢသကိးနီၢ်ကစၢ်ဟီၣ်ခိၣ်ကပ့ၢ်အဂီၢ် ဃိၣ်လိာ်တၢ်မုာ်တၢ်ခုၣ်ကရၢကရၢ ဟ့ၣ်သဆၣ်ထီၣ်တၢ်ကစီၣ်, နံၣ်ထီၣ်သီဆၢကတီၢ် ကီၢ်ကၠီၣ်တဲၣ်ဒီတဘ့ၣ်ပူၤ ကမၤဃံးထီၣ်ဝဲကျဲတၢ်သိၣ်တၢ်သီတၢ်ကစီၣ်ဒီး ကီၢ်ပယီၤလၢဘၣ်တၢ်လိၤကီဃာ်အီၤလၢတၢ်မၤသံလီၤတူာ် ရိုဟင်ဂျာကလုာ်စဲးသွဲၣ်ကီၢ်မ့ၢ် တၢ်ကဒိကနၣ်အီၤလၢ ICJ တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. တၢ်လဲၤထံၣ်တဲသကိးတၢ်ဒီး မီၤစိရိၤသုးမုၢ်ဒိၣ်အံၤတဆီ တၢ်ဘှါရှဲထံရူၢ်ကီၢ်သဲးတၢ်ဂ့ၢ်ကီန့ၣ် တၢ်ဘျုးတၢ်ဖှိၣ်တအိၣ်ဘၣ်အဃိ ကဒီသဒၢသကိး နီၢ်ကစၢ်ဟီၣ်ခိၣ်ကပ့ၢ်အဂီၢ် ဃိၣ်လိာ်တၢ်မုာ်တၢ်ခုၣ်ကရၢကရၢ ဆၢတဲာ်လီၤဝဲအဂ့ၢ် ဘိးဘၣ်ရၤလီၤဃာ်ဝဲန့ၣ်လီၤ. ဒံၣ်စ့ဘၢၣ် 12 သီနံၤတုၤ 19 သီနံၤအတီၢ်ပူၤ တၢ်ရဲၣ်ကျဲၤမၤဝဲဃူဝီတဝီ ဃိၣ်လိာ်တၢ်မုာ်တၢ်ခုၣ်ကရၢ တၢ်အိၣ်ဖှိၣ်ဖးဒိၣ်ဖဲ ကီၢ်သူလ့ၤတၢ်လီၢ်တတီၤဝံၤ ဖဲတၢ်အိၣ်ဖှိၣ်ဖးဒိၣ်အံၤအပူၤ တၢ်ဆၢတဲာ်လီၤဝဲဒ်န့ၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. မီၤစိရိၤသုးမုၢ်ဒိၣ်တဖုအံၤ ဟီၣ်ကဝီၤလၢအဝဲသ့ၣ်ဘၣ်ပျၢ်ကွံာ်ဝဲတဖၣ် ကဒုးမၤန့ၢ်က့ၤလၢ တၢ်ပၢၢ်ဆၢသုးကရၢတဖၣ်အအိၣ်အဂီၢ် တကွၢ်ဝဲကမျၢၢ်သးသမူဘၣ်ဒီး မၤကျံၤကျါတၢ်ဒုးတဖၣ်ဒီး ဖီၣ်န့ၢ်ဆူၣ်မၤသံမၤဝီတဖၣ်အိၣ်ထီၣ်ဝဲတပယူာ်ဃီအဂ့ၢ် တကးဘၣ် ဒ်သိးအဝဲသ့ၣ်ကမၤဝဲတၢ်ဃုထၢအယိာ်အဘျၣ်အဂီၢ် ဟ့ၣ်ဆီၣ်သနံးဝဲတခီတၢၢ်အဂ့ၢ် ဟ့ၣ်ဒုးသ့ၣ်ညါဃာ်ဝဲန့ၣ်လီၤ. လၢတၢ်န့ၣ်အဃိ တၢ်လဲၤထံၣ်တဲသကိးတၢ်ဒီး မီၤစိရိၤသုးမုၢ်ဒိၣ်တဖုအံၤတဆီ တၢ်ဘှါရှဲထံရူၢ်ကီၢ်သဲးတၢ်ဂ့ၢ်ကီန့ၣ် တၢ်ဘျုးတၢ်ဖှိၣ်တအိၣ်ဘၣ်ဒီး စူးကါအီၤ, ပၢဃာ်အီၤ, အံးအနခဲဖီၣ် မိၢ်ပၢ်ဖံဖုလၢပျၢၤအတၢ်သိၣ်တၢ်သီအိၣ်အသိး ပှၤထူလံၤဖိတဖၣ်အလိၤလၢကပၢဃာ်ဝဲထံကျိထံကွၢ် ဟီၣ်ခိၣ်ကပ့ၢ်ဒီး သ့ၣ်ပှၢ်တဖၣ်အဂ့ၢ် ကရၢအံၤ ကအိၣ်ဂၢၢ်ဆၢထၢၣ်ဒ် တၢ်မၤမူထီၣ်နီၢ်ကစၢ်ပၢဆှၢလီၤသးခွဲးယာ်လၢ တၢ်မၤအသးနီၢ်နီၢ်အဂ့ၢ် ဃိၣ်လိာ်တၢ်မုာ်တၢ်ခုၣ်ကရၢကရၢ ဟ့ၣ်ဒုးသ့ၣ်ညါဃာ်ဝဲန့ၣ်လီၤ. ပတၢ်ခွဲးတၢ်ယာ်န့ၣ် ပလဲၤဃ့တၢ်လၢန့ၣ်ပၠံၤဒီးလီၢ် လၢပမိၢ်ပၢ်ဖံဖုဟီၣ်ကဝီၤတဖၣ်ပူၤ ပစူးကါဝဲပနီၢ်ကစၢ်ပၢဆှၢလီၤသးခွဲးယာ်လၢ တၢ်မၤအသးနီၢ်နီၢ်အဂ့ၢ် ဃိၣ်လိာ်တၢ်မုာ်တၢ်ခုၣ်ကရၢ ပှၤပၢၤလီၢ်ဆ့ၣ်နီၤ စီၤပီစ့ၣ်ထွါစံးဝဲန့ၣ်လီၤ. ဃိၣ်လိာ်တၢ်မုာ်တၢ်ခုၣ်ကရၢကရၢအံၤအတၢ်ဟူးတၢ်ဂဲၤတဖၣ်န့ၣ် အကဲထီၣ်တၢ်ကဲဘျုးကဲဖှိၣ်လိၤလိၤလၢ ကညီဒီကလုာ်အနီၢ်ကစၢ်ပၢဆှၢလီၤသးခွဲးယာ်အဂီၢ် KNU လၢအဒိတၢ်အံၤ အတၢ်ဟူးတၢ်ဂဲၤတဖၣ်အဖီခိၣ်ဝံၤ တၢ်မုာ်တၢ်ခုၣ် နီၢ်ကစၢ်ပၢဆှၢလီၤသးခွဲးယာ် ခိၣ်ဃၢၤနၢစၢၣ်ကအိၣ်ဂၢၢ်ဆိးကျၢၤအဂီၢ် တၢ်ပညိၣ်မၤဝဲအဂ့ၢ်န့ၣ် တၢ်သ့ၣ်ညါဘၣ်န့ၣ်လီၤ. ခါလၢကဟဲ 2026 နံၣ်ထီၣ်သီ နံၣ်သဘျ့ထီဆၢကတီၢ် ကမျၢၢ်ဒီးပှၤဟးကသုၣ်တဖၣ်လၢတၢ်မုာ်တၢ်ခုၣ်အပူၤ အိၣ်ဘှံးဝဲကန့ၢ်အဂီၢ် လၢနံၣ်ထီၣ်သီဆၢကတီၢ် ကမျၢၢ်ထံဖိကီၢ်ဖိတဖၣ်အဂီၢ် တၢ်ပူၤဖျဲးဘံၣ်ဘၢန့ၣ် ကဘၣ်မ့ၢ်ဝဲ တၢ်ဟ့ၣ်ကနၢအဂ့ၤကတၢၢ်တခါ policy အသိး ထံကီၢ်ဒီတဘ့ၣ်အပူၤ ကမၤဆူၣ်ထီၣ်ဝဲတၢ်ဘံၣ်တၢ်ဘၢတၢ်ရဲၣ်တၢ်ကျဲၤတဖၣ်အဂီၢ် ကီၢ်ကၠီၣ်တဲၣ်ပၢၤကီၢ်ခိၣ်ကျၢၢ်နဲၣ်လီၤဃာ်ဝဲန့ၣ်လီၤ. ပၢၤကီၢ်သုးန့ၣ် စးထီၣ်လၢ December 17 သီလံၤလံၤ ဟးလူၤဖီၣ်ဝဲစုကဝဲၤကသံၣ်မူၤဘှီးဒီး တၢ်တၤကျိၣ်တၤစ့ တၢ်လိာ်ခိၣ်လိာ်ကွဲတဖၣ်လၢ တၢ်လီၢ်သကုၤန့ၣ်လီၤ. December 22 သီနံၤတုၤလါယနူၤအါရံၤ 5 သီအတီၢ်ပူၤ ပှၤဟးကသုၣ်တဖၣ်မ့ၢ်တအိၣ်လၢဟံၣ်ဘၣ်ဆၣ် သုတအိၣ်ဒီးတၢ်ဘၣ်ယိၣ်ဘၣ်ဘီအဂီၢ် ဖူလံ 4.0 တၢ်ရဲၣ်တၢ်ကျဲၤအသိး လၢပၢၤကီၢ်သုးကလၢၤမ့ၢ်ဂ့ၤ, အါတဆီမ့ၢ်ဂ့ၤ, ဟဲအးလီၤဝဲဟံၣ်သ့အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တကးဘၣ် ပှၤကညီအိၣ်ရိဖှိၣ်အါအါဂီၢ်တၢ်လီၢ်လၢအမ့ၢ် တၢ်အိၣ်ခိးသိလ့ၣ်အလီၢ် ကဘီယူၤသန့ဒီးပှၤဟးကသုၣ်ကသီတၢ်လီၢ်တဖၣ်အပူၤ ကပာ်လီၤအါထီၣ်ဃာ်ဝဲပၢၤကီၢ်သုးအဂံၢ်ဘါန့ၣ်လီၤ. နံၣ်ထီၣ်သီအဆၢကတီၢ် တၢ်လီၤဘၣ်ယိၣ်အိၣ်အကတၢၢ် 7 သီ, December 30 သီတုၤလါယနူၤအါရံၤ 5 သီအတီၢ်ပူၤ ကမၤဃံးထီၣ်ဃာ်ဝဲကျဲတၢ်သိၣ်တၢ်သီန့ၣ်လီၤ. အီသံးမဲာ်ဟံးအဆၢကတီၢ် တၢ်သူတနီၤချ့ချ့အဂီၢ် တၢ်ကူၣ်ခိၣ်ကူၣ်တဖၣ်ကသမံသမိးဝဲဝံၤ ဒ်သိးကျဲကးတံာ်အသးသုတအိၣ်တဂ့ၤအဂီၢ်စ့ၢ်ကီး ကအိးထီၣ်ဃာ်ဝဲကျဲသီတဖၣ်န့ၣ်လီၤ. တကးဘၣ် တၢ်တမုၢ်လၢ်ပူၤ accident တဖၣ် မ့တမ့ၢ် တၢ်တဂၢၢ်တကျၢၤတဖၣ်မ့ၢ်အိၣ်ထီၣ်န့ၣ် ကခီၣ်ဆၢက့ၤဝဲအဂီၢ် EOD ဒီးကရၢလီၤဆီတဖၣ်န့ၣ် ကအိၣ်ခိးကွၢ်တၢ်ဖဲတၢ်လီၢ်လၢအရ့ဒိၣ်တဖၣ်အပူၤန့ၣ်လီၤ. ဂ့ၢ်ဂီၢ်အူတၢ်ဘၣ်စိာ်ဆၢပှၤဆါတဖၣ်တခီ ပၢၤကီၢ်သုးန့ၢ်ပၢကဘီယူၤဒီးကသံၣ်ကရၢတဖၣ် ကကတီၤဆိပာ်သးအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကီၢ်ကၤဘံယၤလၢလူၤကီၢ်ဃာ်ကီၢ်ပယီၤလၢ တၢ်မၤလီၤတူာ်ကလုာ်စၢသွဲၣ်လၢ ရိုဟင်ဂျာအဖီခိၣ်ကီၢ်မ့ၢ်အံၤ ကါလၢကဟဲလါယနူၤအါရံၤအတီၢ်ပူၤန့ၣ် တၢ်ကဒိကနၣ်အီၤဖဲ ဟီၣ်ခိၣ်ဒီဖျၢၣ်ကီၢ်မ့ၢ်ဝဲၤဒၢး ICJ အဂ့ၢ် ထုးထီၣ်ပာ်ဖျါဃာ်ဝဲန့ၣ်လီၤ. ယနူၤအါရံၤ 12 သီတုၤ 15 သီအတီၢ်ပူၤ ကီၢ်ကၤဘံယၤကဘၣ်တီၣ်ဖျါထီၣ်တၢ်ဂ့ၢ်ဝံၤ ကီၢ်ပယီၤတပၤတၢ်ပာ်ဖျါထီၣ်တဖၣ်တခီ တၢ်ကဘၣ်ဒိကနၣ်အီၤဖဲ ယနူၤအါရံၤ 16 သီတုၤ 20 သီအတီၢ်ပူၤအဂ့ၢ်စံးဝဲန့ၣ်လီၤ. တၢ်လီၤဆီတခါတခီ တၢ်ဒိကနၣ်တခါအံၤအပူၤ တၢ်ကသံကွၢ်သမံသမိးပှၤလၢအတူၢ်ဘၣ်ဝဲလၢနီၢ်ကစၢ်တဖၣ် လၢ 3 သီအတီၢ်ပူၤအဂ့ၢ် ICJ စံးဝဲန့ၣ်လီၤ. တၢ်ဒိကနၣ်အံၤ တၢ်ကမၤအီၤလၢ တၢ်ကးတံာ်တြၢၤအသိးအဂ့ၢ် စံးဝဲန့ၣ်လီၤ. ဖဲ 2019 နံၣ်န့ၣ် ကီၢ်ကၤဘံယၤလိာ်ကွီၢ်ဝဲကီၢ်ပယီၤလၢတၢ်မၤသံလီၤတူာ်ကလူးစဲသွဲၣ်လၢ ပှၤရိၣ်ဟ့ကၠၣ်ဖိတဖၣ်အဖီခိၣ်ဖဲ ICJ စံၣ်ညီၣ်ပီတ့ဝဲၤဒၢးအပူၤန့ၣ်လီၤ. ကီၢ်ပယီၤမၤကမၣ်ဝဲ Genocide Convention လၢ တၢ်တြီတၢ်မၤသံလီၤတူာ်ကလူးစဲသွဲၣ်အဂ့ၢ်ဝံၤ ကီၢ်ကၤဘံယၤတၢ်လိာ်ကွီၢ်လၢ ICJ ပူၤ အကဲထီၣ် Genocide မ့တမ့ၢ်တကဲထီၣ်ဘၣ် တၢ်ဆၢတဲာ်တဖၣ်တချုးလၢ တၢ်တမၤဒံးဝဲအဘၢၣ်စၢၤ တၢ်ကပာ်လီၤန့ၢ်ဝဲတၢ်ဘၢၣ်စၢၤတၢ်တိာ်ကျၢၤ proportional measure တၢ်ဃ့ထီၣ်အံၤအဖီခိၣ် 2020 နံၣ် ယနူၤအါရံၤ 23 သီအနံၤ ICJ ဆၢတဲာ်လီၤဝဲ ကီၢ်ပယီၤကြၢးမၤဝဲတၢ်ဘၢၣ်စၢၤတၢ်တိာ်ကျၢၤတၢ်ဂ့ၢ်လွံၢ်ထံၣ်န့ၣ်လီၤ. ဖဲ 2019 နံၣ်အဆိကတၢၢ်တဘျီ တၢ်ဒိကနၣ်ကီၢ်မ့ၢ်အံၤအပူၤ ထံကီၢ်ပှၤကူၣ်လိာ်တၢ် ဒေါ်အောင်ဆန်းစုကြည် နီၢ်ကစၢ်ဒၣ်ဝဲလဲၤထီၣ်ဝဲဝံၤအလီၢ်ခံ သုးကီၣ်မၡ့အခၢၣ်စးတဖၣ်လဲၤထီၣ်ဝဲန့ၣ်လီၤ. ခံဘျီတဘျီတၢ်ဒိကနၣ်အံၤ တၢ်မၤအီၤဖဲ 2022 နံၣ် လါဖ့ၤဘြူၤအါရံၤအတီၢ်ပူၤဝံၤ သုးကီၣ်မၡ့ထံဂုၤကီၢ်ဂၤဂ့ၢ်ဝီတၢ်ပာ်ဖှိၣ်မၤသကိးကိတိာ် ဦးကိုကိုလှိုင် တီခိၣ်ရိၣ်မဲခၢၣ်စးတဖၣ်လဲၤထီၣ်ဝဲန့ၣ်လီၤ. ခံဘျီတဘျီတၢ်ဒိကနၣ်အပူၤ ကီၢ်ပယီၤတပၤတီၣ်ဖျါထီၣ်ဝဲလၢ ကီၢ်ကၤဘံယၤန့ၣ် တၢ်ခွဲးတၢ်ယာ်တအိၣ်လၢကဘၣ်လိာ်ကွီၢ်ကီၢ်ပယီၤဘၣ်တၢ်ဂ့ၢ်ပာ်ဃုာ် တၢ်ဂ့ၢ်လွံၢ်ထံၣ်န့ၣ်လီၤ.